KNU သနူ လၢသုးဂ့ၢ်ဝီတပၤလီၤ. ကဘၣ်ဒုးအိၣ်ထီၣ်ကဒါက့ၤဝဲဒၣ် တၢ်ကရၢကရိတဖုလၢနီၤ အကဲဝဲဒၣ် အဟ့ၣ်ခွဲးဟ့ၣ်ယာ်ပှၤကမျၢၢ်န့ၣ်လီၤနီၤ. ဒီး KNU မၤဝဲဒၣ်အတၢ်ပၢဆှၢသနူအံၤန့ၣ် ပာ်ဖျါထီၣ်ဝဲဒၣ်ဒီးမၤဝဲဒၣ်ဖးယံာ်လံလီၤ. ဒီးအဂၤတခါ ပမ့ၢ်ကွၢ်ဝဲဒၣ်လၢသုးဂ့ၢ်ဝီတပၤန့ၣ်န့ၣ် သုးကဘၣ်အိၣ်ဒီးတၢ်ဆိကမိၣ် တၢ်ပဲာ်ထံနီၤဖးလၢအကျဲဘၣ်န့ၣ်လီၤ. ပဘၣ်ကတဲာ်ကတီၤတၢ်လီၤ. ပလိၣ်ဘၣ်တၢ်ဆၢကတီၢ်လီၤ. ပမ့ၢ်ကဆိကမိၣ်ဝဲဒၣ်လၢ တၢ်မၤကတၢၢ် တၢ်ဒုးလၢအလီၢ်ခံကတၢၢ်န့ၣ်န့ၣ် ပသူအီၤ အဝဲပတၢ်တူၢ်ဘၣ်တန့ၢ်ဘၣ်နီၤ. ဒ်သိးဒီး လၢပဟီၣ်ကဝီၤပူၤန့ၣ်မ့ၢ်နီၤ ဒ်သိးတအိၣ်ထီၣ်ကဒါက့ၤဝဲဒၣ် တၢ်ဖီၣ်စုကဝဲၤသ့ၣ်တဖၣ် တအိၣ်အါဖုတဂ့ၤအဂီၢ်န့ၣ်န့ၣ် ပကဘၣ်ဆိကမိၣ်ခဲခဲအံၤလီၤနီၤ. ဒီးတၢ်စုဆူၣ်ခီတကး ဒ်သိးတဟဲက့ၤဒါက့ၤအသီတဘျီအဂီၢ် ဒီးတကးဒံးဘၣ် ဖဲလၢပသူၣ်ထီၣ်ကဒါက့ၤဝဲဒၣ် ထံကီၢ်အခါန့ၣ်န့ၣ် ကမ့ၢ်ဝဲဒၣ်လၢ အမုာ်အခုၣ်ကသ့အဂီၢ်န့ၣ် ကဘၣ်ဆိကမိၣ်ပာ်ဝဲဒၣ်လီၤနီၤ. အဃိသတးန့ၣ်ဒီး ပဘၣ်ကြၢးမၤသကိးတၢ် ဒီးတၢ်ကရၢကရိကိးဖုဒဲး လီၤဆီဘၣ်တၢ်လၢ ထံရူၢ်ကီၢ်သဲး တၢ်အၢၣ်လီၤအီလီၤသ့ၣ်တဖၣ်န့ၣ်လီၤမ့ၢ်နီၤ. နီၣ်ခံတခါန့ၣ်န့ၣ် ဘၣ်ထွဲဝဲဒၣ်လၢ တၢ်ဒုးတၢ်ယၤတၢ်အိၣ်သး လၢသုးမီၤစိရိၤဟံးန့ၢ်ဝဲဒၣ်စိကမီၤအလီၢ်ခံန့ၣ်လီၤနီၤ. ဖဲမီၤစိရိၤဟံးန့ၢ်ဆူၣ် တၢ်စိကမီၤအလီၢ်ခံန့ၣ်န့ၣ် လၢပ KNU ဟီၣ်ကဝီၤပူၤ တၢ်ဒုးတၢ်ယၤ ပထံၣ်ဝဲဒၣ်လၢအိၣ်ထီၣ်တစဲးတက့ၢ်ဒံးလီၤ. ဘၣ်ဆၣ်သနာ်က့ မီၤစိရိၤဟဲထီၣ်ဟံးန့ၢ်ဝဲဒၣ်ဟီၣ်ကဝီၤလၢ KNU ဟီၣ်ကဝီၤသ့ၣ်တဖၣ်အဃိသတးန့ၣ်နီၤ ကဲထီၣ်ဝဲဒၣ်တၢ်ဒုးတၢ်ယၤတနီၤလီၤ. ပထံၣ်ဘၣ်ကဒါက့ၤဝဲဒၣ်ဖဲ သုးက့ 6 န့ၣ်န့ၣ်မ့ၢ်နီၤ မီၤစိရိၤ ဟဲထီၣ်ယီၢ်လီၤဝဲဒၣ်ပဟီၣ်ကဝီၤအဃိသတးန့ၣ်ဒီး တၢ်ဒုးတၢ်ယၤအိၣ်ထီၣ်ဝဲဒၣ်ဒီး တၢ်ဒုးဟီၣ်ကဝီၤန့ၣ် မဲာ်သၣ်လၢာ်ထီၣ်ဝဲဒၣ်လီၤ. ဒီးတၢ်ဂ့ၢ်သၢခါတခါလၢယအဲၣ်ဒိးတဲဖျါထီၣ်န့ၣ်မ့ၢ်ဝဲဒၣ်လၢ ပှၤကမျၢၢ်လၢအလဲၤခီဖျိဘၣ်ဝဲဒၣ်တၢ်စုဆူၣ်ခီၣ်တကးသ့ၣ်တဖၣ် ပတူၢ်လိာ်လၢပဟီၣ်ကဝီၤဝံၤဒီး တၢ်ပိာ်ထွဲထီၣ်အခံဝဲန့ၣ်လီၤမ့ၢ်နီၤ. KNU အတၢ်ပညိၣ်မ့ၢ်ဝဲဒၣ် မီၤစိရိၤကလီၤပှီၢ်ကွံာ်လီၤ. ဒီး ကမျၢၢ်လၢအပာ်ဖျါထီၣ်အသးလၢတၢ်မုာ်တၢ်ခုၣ်အပူၤသ့ၣ်တဖၣ် ဘၣ်တၢ်ဆီၣ်တံၢ်မၤနၢၤအီၤအဃိသတးန့ၣ်ဒီး KNU ဟ့ၣ်အိၣ်ဟ့ၣ်ကဒုဝဲဒၣ်တစိၢ်တလီၢ်လီၤ. ဒီး လီၤဆီဘၣ်တၢ်လၢပှၤဟဲဟ့ၣ်အိၣ်ကဒုလၢပဟီၣ်ကဝီၤပူၤသ့ၣ်တဖၣ်အကျါ သူၣ်ဖှီၣ်သးစၢ်သ့ၣ်တဖၣ်န့ၣ်န့ၣ် အသူၣ်ဆူၣ်သးဂဲၤ ဒ်သိးလၢကမၤကၣ်ကဒါက့ၤဝဲဒၣ်မီၤစိရိၤန့ၣ်လီၤ. ဒီး ပဝဲသ့ၣ်တနီၤ ပမ့ၢ်လူၤဝဲဒၣ်လၢပတၢ်တူၢ်ဘၣ် ဒီးပသူၣ်ဆူၣ်သးဆူၣ်လၢ ပကမၤဆၢကဒါလၢစုကဝဲၤတပၤန့ၣ်န့ၣ် KNU တ ပှၤသုးဖိန့ၣ် ကဘၣ်နၢ်ပၢၢ်ဝဲဒၣ်သုးတၢ်သိၣ်တၢ်သီ သုးဂ့ၢ်ဝီ အတၢ်တိာ်ကျဲၤခိၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး KNLA ဟ့ၣ်လီၤက့ၤဝဲဒၣ်တၢ်မၤလိ သုးတၢ်မၤလိ ဒီး ကွၢ်ပၢဆှၢကဒါက့ၤဝဲဒၣ် ပှၤဖီၣ်စုကဝဲၤသူၣ်ဖှီၣ်သးစၢ်သ့ၣ်တဖၣ်န့ၣ်လီၤ. ဒီး KNLA ဟ့ၣ်တၢ်မၤလိလၢပှၤသ့ၣ်တဖၣ်အံၤန့ၣ်န့ၣ် အိၣ်ထီၣ်ဝဲဒၣ်တနံၣ်ဘျဲၣ်ဘျဲၣ်လံမ့ၢ်နီၤ. ပသ့ၣ်ညါစ့ၢ်ကီးဝဲဒၣ်လၢ တၢ်လိၣ်ဘၣ်ဒုးအိၣ်ဒီဒူၣ်ဒံးလီၤ. ဒီးတကးဒံးဘၣ် ပမ့ၢ်ကွၢ်ကဒါက့ၤလၢဟီၣ်ကဝီၤတၢ်ဒုးတပၤစ့ၢ်ကီး တၢ်လၢဘၣ်ဘီဘၣ်တၢ်န့ၣ်အိၣ်ဒီဒူၣ်လီၤ. ဒီးအဂၤတခါန့ၣ် တၢ်လၢ PDF သူၣ်ဖှီၣ်သးစၢ်သုးဖိသ့ၣ်တဖၣ်အံၤန့ၣ်န့ၣ် ခါဆူညါ ကီၢ်စၢဖှိၣ်သုးမုၢ်ဒိၣ် ပမ့ၢ်ဒုးအိၣ်ထီၣ်ကဒါက့ၤတခီန့ၣ် ပခးကျိသ့လီၤတမ့ၢ်ဘၣ်. ပခးကျိသ့လီၤပပၢတၢ်တသ့ဘၣ်. ပကဘၣ်မ့ၢ်သုးလၢအကဲဝဲဒၣ်အိၣ်ဒီးအကံၢ်အစီစ့ၢ်ကီးန့ၣ်လီၤ. အဂၤတခါန့ၣ်န့ၣ် လၢ KNU ဟီၣ်ကဝီၤအံၤ မ့ၢ်ဝဲဒၣ်လၢ အရ့ဒိၣ်လၢ ပကဟူးကဂဲၤဝဲဒၣ်လၢသုးဂ့ၢ်ဝီတပၤလီၤ. ပမ့ၢ်ကွၢ်ဒၣ်ဝဲဒၣ်လၢကလံၤစိးတပၤနီၤ စးထီၣ်ဝဲဒၣ်လၢ ပျ့ၤမနါ လၢလ့ၣ်သိ လၢသုးက့ခံတပၤမ့ၢ်နီၤ တုၤလီၤဝဲဒၣ်လၢ ကရ့ၣ်နံၤကီၢ်ဆၢသ့ၣ်တဖၣ်န့ၣ်န့ၣ် မ့ၢ်ကွၢ်လၢကလံၤထံးတပၤ လီၤလၢကီၢ်သီ လၢလ့ၣ်ညါဘိပ့ၤ ခဲလၢာ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢ ပဟူးပဂဲၤသ့ဝဲဒၣ်လၢ သုးဂ့ၢ်ဝီန့ၣ်လီၤ. ဒီးဟီၣ်ကဝီၤသ့ၣ်တဖၣ်အံၤဒ်န့ၣ် ပဝံစိာ်တီဆှၢတၢ် ပဆှၢထီၣ်သၢလီၤ ဆှၢလီၤသုးသ့ဝဲဒၣ်န့ၣ် ခီဖျိသးလၢ KNU KNLA အိၣ်သတးအဃိန့ၣ်လီၤ. ဒီးပမ့ၢ်ကွၢ်ကဒါက့ၤဝဲဒၣ်လၢဝ့ၢ်တကူၣ်တကပၤခီ လၢထံတၢ်စုတပၤခီန့ၣ်န့ၣ် ပဟူးပဂဲၤဝဲဒၣ်သုး တၢ်ဟူးတၢ်ဂဲၤသ့ထီၣ်န့ၣ် ခီဖျိဝဲဒၣ်လၢ KNLA အတၢ်ဆီၣ်ထွဲမၤစၢၤတဆံးတက့ၢ်န့ၣ်လီၤ. လီၢ်ခံလၢ ပသ့ၣ်ညါဝဲဒၣ်လၢ ခဲခဲအံၤ လၢကလံၤစိးတပၤခီ ဒ်အမ့ၢ် ပျဲလိာ်ကျိအလီၢ်ခံတပၤမ့ၢ်နီၤ KNU ဟူးထီၣ်ဂဲၤထီၣ်ဝဲဒၣ်လၢသုးဂ့ၢ်ဝီ KNU တီခိၣ်ရိၣ်မဲဝဲဒၣ် ဒီးတကးဒံးဘၣ် ပမ့ၢ်ကွၢ်ကဒါက့ၤလၢကလံၤထံးတပၤခီစ့ၢ်ကီး လၢ ယ့ဒဝဲၢ် ကျဲမုၢ်ဖးဒိၣ်သ့ၣ်တဖၣ်န့ၣ်န့ၣ် ပထံၣ်ဘၣ်ဝဲဒၣ် KNLA ဟူးဂဲၤဝဲဒၣ်လၢ သုးဂ့ၢ်ဝီတပၤန့ၣ်လီၤ. အဂၤတခါလၢသုးက့တၢတပၤမ့ၢ် လၢသထိၣ်လၢဘံလ့ကၠဲးထိ ကျဲမုၢ်ခိၣ်ဖးဒိၣ်သ့ၣ်တဖၣ်န့ၣ်န့ၣ် KNLA ဟူးဂဲၤဝဲဒၣ်န့ၣ် ပသ့ၣ်ညါစ့ၢ်ကီးလီၤ. အံၤမ့ၢ်ဝဲဒၣ် KNLA တၢ်ပာ်ဖျါထီၣ်ဝဲဒၣ်လၢ ပၢဘၣ် ယီၢ်လီၤဘၣ်ဝဲဒၣ်ဟီၣ်ကဝီၤလဲၢ်ထီၣ်ဝဲဒၣ်န့ၣ်လီၤ. ဒီးတကးဒံးဘၣ် KNLA အတၢ်ဟူးတၢ်ဂဲၤသ့ၣ်တဖၣ်အံၤန့ၣ် မၤစှၤလီၤဝဲဒၣ် ဒုၣ်ဒါ အသဟီၣ်သ့ၣ်တဖၣ်န့ၣ်လီၤ. ဒီးပမ့ၢ်ဟ့ၣ်အဒိ စးထီၣ်ဖဲ 2019 အလီၢ်ခံန့ၣ်န့ၣ် တုၤလီၤလၢဝဲဒၣ်လၢ မုၢ်မဆါတနံၤညါအံၤ 4 နံၣ် ဘူးက 6 နံၣ်အလီၢ်ခံန့ၣ်န့ၣ် သုးမီၤစိရိၤ ဟူးဂဲၤဝဲတန့ၢ်အါလၢၤဘၣ်. ဒီးအကဆီတလဲသုးသ့ၣ်တဖၣ် အဆီတလဲဝဲတန့ၢ်အါလၢၤဘၣ်. ဒီးပမ့ၢ်ကွၢ်ကဒါက့ၤန့ၣ် အသ့ၣ်ဟူးဂဲၤဝဲဒၣ်သနာ်က့ ဟူးဂဲၤဝဲဒၣ်လၢအပှၤနီၣ်ဂံၢ်လီၤစှၤလီၤဖးဒိၣ်ညါန့ၣ်လီၤ. ဒီး အဝဲသ့ၣ် အတၢ်တြီဆၢ ဒီးအတၢ်မၤနၢၤသ့ၣ်တဖၣ်န့ၣ် လီၤစှၤလီၤပသ့ၣ်ညါလီၤ. ဒီးအဝဲသ့ၣ်ခီၣ်ပဃးတၢ်ဒုးသ့ၣ်တဖၣ် ဒ်သိးဒီး တဆူက့ၤဝဲဒၣ် အဝဲသ့ၣ်သုးကလၢၤသ့ၣ်တဖၣ်အဂီၢ်န့ၣ်န့ၣ် အဝဲသ့ၣ်ဘၣ်တြီသဒၢလီၤအကသးလၢကဘီယူၤ ဒီးလၢကျိဖးဒိၣ်သ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်ကဒါက့ၤစ့ၢ်ကီးလၢအဂၤတခါ လၢတဘူးတယံၤဒီးဝ့ၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ် ကဘၣ်ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ ဒီးတကးဒံးဘၣ် ဒ်သိးဒီး ဝ့ၢ်သ့ၣ်တဖၣ် ကဘံၣ်ဘၢအဂီၢ်န့ၣ်န့ၣ် ဆိုင်ကယ်သ့ၣ်တဖၣ် ကါသ့ၣ်တဖၣ် ဝဲနုာ်တန့ၢ်အါတဂ့ၤအဂီၢ်န့ၣ်န့ၣ် အသ့ၣ်မၤဟးဂီၤဝဲဒၣ် ကျဲသ့ၣ်တဖၣ်န့ၣ် ပထံၣ်ဘၣ်စ့ၢ်ကီးလီၤ. ဒီးပသ့ၣ်ညါ တၢ်အံၤပသ့ၣ်ညါဝဲဒၣ်လီၤတံၢ်လၢ မီၤစိရိၤ အတၢ်ဟူးတၢ်ဂဲၤလၢသုးတပၤခီန့ၣ်န့ၣ် လီၤစှၤလီၤဝဲဒၣ် တကးဒံးဘၣ် တုၤလီၤဝဲဒၣ်လၢအဝဲသ့ၣ်ကဘၣ်က့ၤတြီဆၢလီၤကဒါက့ၤအကစၢ်သးလံန့ၣ်လီၤ. ဒီးခဲကနံၣ်အံၤန့ၣ်န့ၣ် အဝဲသ့ၣ်သူအါထီၣ်ကဒါက့ၤဝဲဒၣ်လၢ ကျိဖးဒိၣ် ဒီးကဘီယူၤန့ၣ်လီၤ. ဒီးတကးဒံးဘၣ် ပသ့ၣ်ညါဝဲဒၣ်ကျိဖးဒိၣ်ဒီးကဘီယူၤသ့ၣ်တဖၣ်န့ၣ်န့ၣ် အသ့ၣ် ဟးလီၤဝဲဒၣ်အါတက့ၢ်လၢ သဝီပူၤလၢပှၤပိာ်မုၣ်ပိာ်မၢၤကလ့ လၢဖိဒံဖိသၣ် လၢတၢ်ဘူၣ်တၢ်ဘါအလီၢ်န့ၣ်လီၤ. အဃိသတးန့ၣ်ဒီး အကဂုာ်ကျဲးစၢးမၤဟးဂီၤဝဲဒၣ် တၢ်သူၣ်ထီၣ်သ့ၣ်တဖၣ် ကၠိသ့ၣ်တဖၣ် ဒီးအဃိ ပှၤကမျၢၢ်ဘၣ်ဟးထီၣ်ဝဲလၢအကလီၢ်ဘၣ်အကလီၢ်န့ၣ်လီၤ. အဃိ KNU ဒုးအိၣ်ထီၣ်ကဒါက့ၤဝဲဒၣ် အဝဲတၢ်ဘံၣ်တၢ်ဘၢ အသနူခံခါလီၤ. တၢတခါန့ၣ်န့ၣ် မ့ၢ်ဝဲဒၣ် traditional security ဒီးခံခါတခါန့ၣ် မ့ၢ်ဝဲဒၣ် non-traditional security သ့ၣ်တဖၣ်န့ၣ်လီၤ. ကတဲအါထီၣ်ဘၣ်သးမ့ၢ်ဝဲ non-traditional security န့ၣ်န့ၣ် မ့ၢ်ဝဲဒၣ် တၢ်တီဆှၢလီၤသးနီၤ, တၢ်ဘံၣ်တၢ်ဘၢတကလုာ်လၢ ပတသူဝဲဒၣ် ဆူကဝဲၤဘၣ်န့ၣ်လီၤ. ဒ်အမ့ၢ် သုးလၢအမၤသကိးတၢ်ဒီးမီၤစိရိၤသ့ၣ်တဖၣ်, ဒ်သိးဒီးနသုကဂဲၤဆၢထၢၣ်, နသုကဃုကဒါက့ၤကျဲ, နသုကမၤသကိးတၢ်ဒီးပှၤကမျၢၢ်ကသ့အဂီၢ်န့ၣ်လီၤ. ဒီးသၢခါတခါန့ၣ်န့ၣ် ပကွဲမုာ်ဘၣ်နသု လၢနသုကဟဲက့ၤမၤသကိးတၢ်ဒီးပှၤကမျၢၢ်ဖိန့ၣ်လီၤ. တၢ်ဘျုး.